ပိာ်မီၤကလါ ဝဲဝဲ မ့ၢ်သူၣ်အီၣ်ဘီၣ်ဒီး ယကနၣ်ကစ့ ဝဲကညီခိၣ်ဆွဲမး ပစးထီၣ်သ့ဃၢၤကညီခိၣ်ဆွဲ တၢ်ခါဒ်လဲၣ်ဒ်လဲၣ်ဒ်မီထိၣ်လီၤမးနီၤ မီထိၣ်လီၤ အကဲနအိၣ်လၢကျိးဒဲန့ၣ် အကဲမီထိၣ်တၢ်ခါအံၤလီၤမး နကညီတၢ်အီၣ်ဆံးဆံးလီၤမး တၢ်ကျဲ လၢ ကီၢ်မူကီၢ်ချၢဘၣ်န့ၣ် တၢ်ကျဲအိၣ်ယၤ အိၣ်လီၤ အိၣ်ပြးလဲၣ် ဆိကမိၣ်သး တဖဲးအီၣ်ခုးဝဲဒုးတအိၣ်ဘၣ်တၢ်ကျဲ ဘၣ်မ့ၢ်လၢပဖဲးအီၣ်ခုးတၢ်ကျဲ န့ၣ်ဒုး ဖျိလီၤဟီန့ၣ် ဘၣ်န့ၣ် တၢ်ခါဝဲ အဝဲ ပကစးထီၣ်ဖၢနုာ်လီၤသိဝံၤလံမး သိမ့ၢ်ကိၢ်ထီၣ်နကနၣ်ဝဲ စွါ အဝဲဒၣ် အလိၤဆူၣ်ဆူၣ်ပီမး အကဲဒၣ် ကညီခိၣ်ဆွဲ ဘၣ်ဒီးခဲဂ့ၤ မတၤဒ်ကလဲၣ် ကယဲၢ်ပျိ ကယဲၢ်ပျိ အံၤန့ၣ် တၢ်နမူနစီမး ဒဲမရဲ အံၤခါန့ၣ် ဒဲမရဲညၣ် ဒဲမရဲညၣ်ဆံးဆံးမး ခိးကွၢ်မးတကၠိဖိနီၤ ယၤလီၤ လီၤလံ စံးယဲၢ်ထဲ ထါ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  ကွၢ် အမ့ၢ်ဖဲလီၤဝဲဘျီမးနီၤ အဝဲကဲမုၢ်ဟါလီၤလံမး တၢ်ခါအံၤန့ၣ် ပကဖၢလီၤဝဲဒၣ် တၢ်မံတၢ်သး တၢ်ဖံးတၢ်ညၣ်န့ၣ် စွါ ဝဲဘၣ်ယၤကဝံၤနီၤ ပဖၢလီၤကယဲၢ်ပျိလံမး နမူဘၣ်နဝံၤယၤ နမူဘၣ်နဝံၤမး ယဖိဒိၣ်မုၣ်ဒီး နမူဘၣ်သးဒီးဝံၤမး ဝံၤနီၤ နကွၢ်ဝံၤမ့ၢ်ဧါ ဝံၤဒ်ဝဲ နမူထီၣ်လံ ဝံၤလံ လီၤအီၣ်ထီၣ်လံ One, two, three, let's go. အကဒ့ဒၣ်ဒီးအထံတစဲးဖိဒီး ကဘၣ်ဂီၢ်နီၤ နတူၢ်လီၤဒီး ယတၢ်ဆိကမိၣ်ပျးလံမ့ၢ်ဧါ ပြး အဝဲဒ်ကညီခိၣ်ဆွဲကလီၤလီၤ ကညီခိၣ်ဆွဲလီၤလံ တၢ်ခါမီထိၣ်မီတၢ်ခါ ဘီဒီးအဒုးမုၢ်ဒီးကၠီခံ ဘၣ်ဂီၢ်မဲာ်ဖီဒီး ကရဝံၤတကၠိဖိ ကရဝံၤတကၠိဖိ ပှၤလၢအစ့ၣ်ဝံၤစါကသူပဒိၣ်ကတၢၢ်တၢ်ဂၤယဲ စ့ၣ်ဝံၤစါဒိၣ်ကတၢၢ်တၢ်နၢဝဲခိးဝဲတဂုာ် အကဖီၣ်ထီၣ်ကီးခိၣ်သီတဝီနကွၢ် ကညီခိၣ်ဆွဲ ဝဲဂဲၤထါ ကညီခိၣ်ဆွဲလီၤဘဲ ဝဲစံးဘျးထီၣ်လံ စံးဘျးထီၣ်လံ ဝဲမ့ၢ်ဘၣ်ခီအီၣ်ကသူကၠိမး ဒီးဘၣ်ခီအီၣ်ဝဲ ကၠီဖီဒၣ်ဂၢၢ်ထါအံၤ နခီအီၣ် နခီအီၣ်ဒၣ်နဒ့ခွါန့ၣ် အီၣ်ထီၣ်လံနီၤ အီၣ်ထီၣ်လံ လီၤဘဲလီၤဖီၣ်မံဖီၣ်သးမူနီၤလံ ဘီဒုန့ၣ် ဒိးန့ၣ်သးကၠီမ့ၢ်ဘူးကဲ ဘီဒုန့ၣ် ပက့ၤထီၣ်ကၠိလီၤ ဘျီန့ၣ်အိၣ်ခိးကွၢ်လၢပမ့ၢ်အီၣ်ဂၤတဝီနီၤ မ့ၢ်မိၣ်သးအီၣ်ဒီးဟဲ နကွၢ်ဘၣ်လီၤယၤအီၤ မၤဖီၣ်မ့ၢ်မနၤ လီၤအီၣ်မ့ၢ်ဧါ လီၤအီၣ်ဝဲ တၢ်ကၠီလံ တၢ်ကၠီလံ. ကျါ ဆီသ့ၣ်နီၣ် နအီၣ်မ့ၤဘၣ်, ကျီဒဲမရဲၣ်, ဘျၢဒဲမရဲၣ်ဟီ, နလံခိၣ်ခံဂၤန့ၣ်, နလံခိၣ်ခံဂၤ, ကၠီဘၣ်, နဘျၢလီၤမံၤဒီး ယၤ နအီၣ်မ့ၤလၢပှၤနီတဟါ နအီၣ်လၢတဟါညါဧါ, ဘၣ်ယၤခံဝီ, ဘၣ်ယၤခံဝီညါ, ဘၣ်ယၤခံဝီလီၤတၢ် ဒိလံဝဲ, ယဖိဒိၣ်မုၣ်ဒီး ကအီၣ်မ့ၤဒီးပှၤမးတဟါညါအံၤ, ကအီၣ်မ့ၤဒီးပှၤ, အီၣ်မ့ၤမုၢ်ဟါဆွံ, ဖီတၢ်ဘျီဒုး, စးထီၣ်လံ. အကဲပဖှဲးစံ သူမွဲကၠီမဲ အဖှဲးစံလီၤမၢ်ခံဂၤမး, အဝဲလဲၤ, အကဲလၢဂီၤကသူအဂီၢ်န့ၣ် အဝဲလဲၤဃုအီၣ်ပာ်ဝဲမး, လဲၤဒုးအီၣ်ပာ် ယၤလၢသူမွဲကျိ မၤသးယါလဲၣ် နကိးကွၢ်တမီၤ, ဘၣ်ကွၢ်, ဝဲဒၣ်, ဝဲဂဲၤထါ, လၢခါဘၣ်ကိးမုၢ်လဲၣ်, လၢခါယဲ, ခီနီသိ ခီနီသိ, သးကိးကိးကဘၣ်လၢခီနီသိ ဖိဒိၣ်နကိးကွၢ်တမီၤ, ကိးကွၢ်တမီၤ, ကိးဒံးကဲကဲ, ဖိဒိၣ်ကိးကွၢ်တမီၤ, ဖီမံမ့ၢ်ဧါ, ဘၣ်ကီပြး, လဲၤဂၤ, မ့ၢ်ဖိဒိၣ်လၢဂၤကိးကွၢ်တမီၤယဲ, ကိးကွၢ်ကညီခိးစွဲ, မၤသးယါလဲၣ်, ဖီမံနီၤ, ဖိဒိၣ်မုၣ်ကိးကွၢ်တမီၤဒ်ဧါ, ကိးဧါ, မၤဘိဘှါဒ်ဒၣ် မၤလၢခုၣ်လီၤတစဲးမး, ကိးလီၤကတ့ၢ်ထီမုၢ်ဝဲ, စးထီၣ် မၤသးယါလဲၣ်, ဝံၤနီၤ, ဝံၤ, မ့ၢ်လၢယကၠီစၢကွၢ်တမီၤယဲ, ယကၠီစၢကွၢ်တမီၤ, ထံဘီကၠါ, မၤလၢခုၣ်လီၤကၠၢ်နၤ, ခုၣ်လီၤကၠၢ်နၤ, ခါလီၤဝံၤဒုး, ခါလီၤဝံၤဒုးမၤသံ စၢကွၢ်တမီၤ, ဖီၣ်ပြးမ့ၢ်ဧါ, ဟဲဟီဖီၣ်ပြးနၤ, အီၣ်ဘၣ်တကိးဝံၤမး, ကညီတၢ်အီၣ်ကဲကဲလီၤဝဲ, ဝဲသံလီၤတညးယဲဘၣ်ဝဲ ပစတၢ်လံဒုး, အီၣ်တမီၢ်လံဘၣ် ဟးထီၣ်ဒံးဘၣ်လူၤ, မၤကွၢ်လံ နတဲနၤမၤကွၢ်လံ, မ့ၢ်ဘၣ်ဧါ, ခွါဖိ, မၤသးယါလီၤ, အီၣ်ဘဲဘၣ်အီၣ်န့ၣ် ကံကူၣ်ဒီးဖိ, အီၣ်ကညီခိးစွဲမး, အီၣ်ညီခိးစွဲ အီၣ်လီၤတနံၣ်နီတဘျီနီၤ, ဘၣ်န့ၣ်ဘၣ် လၢလံ, ခိရံယါကလီၤဝါ ခိးစွဲမး, ခီနီၤနၤဝံၣ်ယံၤလီၤ. လၢအံၤတဂၤမးအံၤ ယါလဲၤလူၤ, ဝဲဒၣ်နကျၤသးဝဲတမီၢ်ဒီး, မၤန့ၢ်အမျိုးမျိုးဒီး, မၤတၢ်ခါမျိုးခါမျိုးနီၤ, စးပၠးသ့ခါမျိုးခါမျိုး, တၢ်ခါအံၤန့ၣ် ကဲဝဲဒၣ်, တၢ်ခါန့ၣ် အင်္ဂလိပ်နို့ဒီး, တခါန့ၣ် ခရမ်းနို့ဒီး, လၢန့ၣ်ဒီး မၤတဘီၣ်ဒီး, ကိးလီၤဝဲဒၣ် bamboo soup ဧါ, bamboo soup, bamboo soup, ပကယါ တမီၢ်ဃီလီၤနီၤ, တမီၢ်ဃီလီၤ, ပံတူပရူလီၤ, စးပၠးသ့နီၤ. ဘျဲအီၣ်ယၤမ့ၢ်ကိးလီၤဝဲကိးယၤလဲၤတိာ်ဘၣ်ဘၣ်, သ့ၣ်ညါယံၤဘၣ်ယဲ, ဘျဲအီၣ်, ပယါတပူၤဃီလီၤနီၤ. သုကွၢ်တဂၤတနံၣ်ဂံၢ်နီၤယဲမး, အီၣ်လီၤအီၣ်, ဝံၣ်မး, ဝဲတၢ်ရဲၣ်သဘာဝလဲၤလဲၤလီၤ, သဘာဝလဲၤလဲၤလီၤ. ပှၤမ့ၢ်ဝံၤကၠီနီၣ်တ့ၢ်တဂၤလၢ်, အိၣ်နီၣ်တခွးကၠီတဂၤ, နီၣ်ဝံၤမ့ၢ်ဧါ, လၢခံမးနကၠိမ့ၢ်ပျၢ်ဟဲက့ၤဟးအိၣ်ကိးဘၣ်နီၤ, ပကဖီအံၤနၤ ဒဲးက့ၤနၤကလၢအသီတမံၤ, နကၠီဖီအံၤကနၤလၢအသီတမံၤ, ဒဲးမရဲၣ်မး, အမိၢ်ပၢ်အီၣ်ဘူၣ်ဘၣ်နီၤ, တၢ်မၤမလဲၣ်နီၤ အီၣ်ဘူၣ်ဘၣ်, ကျီသံဘၣ် ကျီသံဘၣ်, ကၠီဖီလီၤမၤလံဒ်နၤ.